လၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်သရၣ်သမါ ဖိဒိၣ်ကၢ်လံၤကိးဒံကိးဂၤဒဲးနီၤ, တဟါညါဃီ ယတၢ်အဲၣ်ဒိးဟဲဒုးနၢ်ဟူဒုးသ့ၣ်ညါဂီၤမီၢ်တကိးလၢကလုာ်ဒူၣ်လၢအအိၣ်လၢကီၢ်ကၠီၣ်တဲၣ်အကလံၤထံးတကပၤနီၤ, အကလံၤကၠီၣ်အမုၢ်နံၤမုၢ်ထီၣ် ပတတဲဒံးဘၣ် မၤဆိလၢအကလံၤထံးတဖၣ်န့ၣ် ဒီဒူၣ်နီၤ, ပတသ့ၣ်ညါအီၤဘၣ် အိၣ်ဒီဒူၣ်, ယတနၢ်ဟူဘၣ်အမံၤအသၣ်ဘၣ် စ့ၢ်ကီးအိၣ်ဒီဒူၣ်နီၤ, ခဲလၢာ်ခဲဆ့န့ၣ် အိၣ်ဝဲဒၣ် 32 ကလုာ်ဒူၣ်ညါ, ဘၣ်ဃးလၢ ပကိးလၢ ကၠီၣ်တဲၣ်ကိး ภาคเหนือ မ့ၢ် ภาคเหนือ န့ၣ် မ့ၢ်လၢကီၢ်ကၠီၣ်တဲၣ်အကလံၤထံးတကပၤ, နီၢ်ပှၤတၢ်ဆှၢအံၤ အတက့ၢ် အဂ့ၢ်အကျိၤ အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢတရူးအကီၢ်စ့ၢ်ကီးနီၤ, အါတက့ၢ်ခဲလၢာ်ခဲဆ့ထီၣ်ဃၣ်ဃၣ်နီၤ, လၢဃုာ်ဒီးပှၤကူပှၤကညီန့ၣ် ပကွၢ်က့ၤန့ၣ် ဘၣ်ဒီးတၢ်လၢတရူးကီၢ်တဘ့ၣ်န့ၣ် ဘၣ်ဒီးတၢ်မုာ်တၢ်ခုၣ်တအိၣ်ဘၣ်လၢခံလၢညါ, တၢ်ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် အိၣ်ထဲတၢ်ဒုးတၢ်ယၤ တၢ်ဂုာ်ဆူၣ်ဂုာ်စီၤ တၢ်လူၤပၢထံပၢကီၢ် တၢ်မၤသံမၤဝီအဃိသတးန့ၣ် ပှၤကလုာ်ဒူၣ်ပဆိကမိၣ်သးလၢ ဟဲထဲလၢပှၤကူပှၤကညီ အတမ့ၢ်ဘၣ်တကးဘၣ်, ပှၤတဒူၣ်ဟဲ အါတက့ၢ်န့ၣ် ဟဲအိၣ်လၢယိၤကီၢ်န့ၣ် အဆိနီၣ်ပှၤကညီအိၣ်က့ၤနီၤ, ဘၣ်မနုၤလဲၣ်လၢတၢ်တမုာ်တၢ်တခုၣ်ဘၣ် တရူးအကီၢ်ဆၢလၢထံကျိ မဲၣ်နၢခိၣ် အကျိန့ၣ်နီၤ, အနံၤထံးန့ၣ် ဝဲဟဲဝဲတၢ်လီၢ်ဘူးဖဲန့ၣ် ဟဲဝဲဖဲန့ၣ် တနီၤနီၤဟဲစံၣ်ဟဲဃ့ဖးယံၤဖးယီၣ် တနီၤနီၤလၢတၢ်ဆါတၢ်ပှ့ၤဒီးအိၣ်ဟဲဆီလီၤက့ၤအလီၢ်အကျဲဒီးအိၣ်စ့ၢ်ကီးနီၤ, ပှၤ 32 ကလုာ်ဒူၣ်အံၤန့ၣ် ပှၤလၢယသ့ၣ်ညါအီၤန့ၣ် အိၣ်ဒၣ်သၢဒူၣ်လွံၢ်ဒူၣ်ထဲန့ၣ်လီၤ. လၢနၢ်ပၢၢ်ဒီးသ့ၣ်ညါ အတၢ်အိၣ်ထီၣ်အိၣ်လီၤ အတၢ်အလုၢ်အလၢ် တၢ်ဆဲးတၢ်လၤသ့ၣ်တဖၣ်န့ၣ် လၢအဃၣ်ဃၢၤတဒူၣ်န့ၣ် ပှၤတထံၣ်ဘၣ်ဘၣ် အိၣ်စ့ၢ်ကီးဒီဒူၣ်ဒီထၢညါ ဒီးတမံၤဒီးလၢအဲၣ်ဒိးတဲနီၤ ဂီၤမီၢ်တကိးသ့ၣ် တၢ်လၢယိၤကီၢ်အံၤ ဘၣ်ကိးလၢ Thailand ကၠီၣ်တဲၣ်အကီၢ် ကၠီၣ်တဲၣ်ကဲကဲတအိၣ်ဘၣ်ဒီပုၢ်ဝဲၢ်နီၤ, ပမ့ၢ်သ့ၣ်ညါယဲန့ၣ်ဒုး ပသ့ၣ်ညါလီၤ ကၠီၣ်တဲၣ်ကဲကဲ ယိၤကဲကဲတအိၣ်ဘၣ် အိၣ်ဝဲဒၣ်လၢတၢ်ဟဲအိၣ်ဟဲဆိးဒီးဟဲဆီထီၣ်ဒုးနဲၣ်ထံဒုးနဲၣ်ကီၢ်ဒုးနဲၣ်ဝ့ၢ်ဒီး လၢခံမးဒုးအိၣ်ထီၣ်က့ၤ စယၤ ဒုးအိၣ်ထီၣ်က့ၤဝဲဒၣ် Thailand လၢအမ့ၢ်ယိၤအကီၢ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ပက တၢ် 32 ကလုာ်ဒူၣ် ယကတဲအီၤလၢအဖုၣ်နီၤ, ဖဲအမံၤဒုးအိၣ်ဒီဒူၣ်တဒူၣ်ဒူၣ်န့ၣ် အမံၤအိၣ်ညါသၢမျိုးလွံၢ်မျိုးယဲၢ်မျိုး ဘၣ်ဆၣ်သနာ်က့ ပကတဲဘၣ်ဃးလၢအမံၤအသၣ်လၢ အပှၤကိးညီနုၢ်အီၤသ့ၣ်တဖၣ်န့ၣ်နီၤ ပတမၤယံာ်မၤနီၢ်လၢၤဘၣ်. တၢတဒူၣ်န့ၣ်မ့ၢ်ဝဲဒၣ် ကိးဝဲထါယွၤနီၤ ယွၤ ထါယွၤဒီးယွၤန့ၣ် အဝဲယုၢ်လီၤအကစၢ်မံၤလၢ အဝဲဒၣ်ပှၤဝ့ၢ်ဖိနီၤ ထါယွၤတၢ်ယွၤနီၤ အအိၣ်ဆိးဝဲဒၣ်လၢညါန့ၣ် လၢဝ့ၢ်ဆၠဲစဲး ခီဖျိလၢ ကလုာ်ဒူၣ်သ့ၣ်တဖၣ်အတၢ်ဒုး ဒုးနဲၣ်ခူဒုးနဲၣ်ဝ့ၢ်အဃိသတးန့ၣ် အဝဲသ့ၣ်အဝ့ၢ်ခူဝ့ၢ်လီၤပှီၢ်ဒီး အိၣ်ဝဲဖဲဝ့ၢ်ကံၢ်မဲ ဒီးယုၢ်လီၤဝဲမံၤလၢပှၤလၢ်နါဖိသ့ၣ်တဖၣ် ပှၤတဒူၣ်အံၤပာ်ဂၢၢ်ပာ်ကျၢၤဝဲဒၣ် ကတဲပှၤလၢ်နါန့ၣ် အိၣ်တကလုာ်ခံကလုာ်ညါ ပာ်ဃုာ်ဒီးပှၤကညီစ့ၢ်ကီး ဘၣ်ဆၣ်သနာ်က့ ပှၤဒူၣ်ဟံးဃာ်ကျၢၤဝဲဒၣ် အလုၢ်လၢ်သကဲးပဝးဒီးအတၢ်ဆဲးတၢ်လၤဒီးအကျိာ်သ့ၣ်တဖၣ်န့ၣ် အမံၤအိၣ်တ့ၢ်က့ၤဝဲပှၤတဒူၣ်အံၤအဃိသတးန့ၣ် ပှၤသ့ၣ်ညါအီၤလၢ ပှၤလၢ်နါဖိသ့ၣ်တဖၣ်န့ၣ်လီၤ. အဝဲန့ၣ် တမ့ၢ်စ့ၢ်ကီးပှၤလၢ ပှၤယိၤဖိစ့ၢ်ကီးဘၣ် ဟဲအိၣ်ဟဲဆိးလီၤနီၤ ဟဲအိၣ်ဝဲယံာ်နီၤ ပှၤခံဒူၣ်တဒူၣ်န့ၣ် ဝဲကိးဝဲဒၣ်လၢ ไทยพวง ไทยพวง နီၤ คนพวง နီၤ အဝဲန့ၣ် ကိးဝဲဒၣ်လၢ လၢကလၢာ် ဒီးအိၣ်က့ၤ လၢကလၢာ် နီၤ လၢကလၢာ် ဒီးအိၣ်က့ၤ ပှၤကိးဝဲမံၤမျိုးအါမး ဝဲအိၣ်ဝဲဒၣ်လၢ လၢအကီၢ်နီၤ အဝဲဟဲအိၣ်ဝဲလၢယိၤကီၢ် အဝဲဖဲတၢ်ဒုးတၢ်ယၤလဲၤလဲၤက့ၤလီၤနၤ အဃိသတးန့ၣ် ဟဲနုာ်ဃီၤဝဲဖဲယိၤကီၢ် ပှၤတဒူၣ်အံၤဟးအိၣ်တၢ်လီၢ်တၢ်ကျဲန့ၣ် အါတက့ၢ်မ့ၢ်လၢထံကျိနံၤ ထံကျိယွၤလီၤ အနံၤထံဒံၣ်ဒိၣ်ဒီးအိၣ်ဝဲဒ်မုာ် ပှၤတဒူၣ်အံၤအဲၣ်ထံမ့ၢ် အဝဲလဲၤက့ၤတၢ်အါတက့ၢ်န့ၣ် သိအီၣ်ဝဲဒၣ်လၢချံလၢထိသ့ၣ်တဖၣ်နီၤ လၢ ဒီးအတၢ်ဆါအီၣ်ပှ့ၤအီၣ်လဲၤအီၣ်ဒီးဟးထီၣ်ဟးလီၤန့ၣ် အါတက့ၢ်တၢ်မုာ်ဘၣ်လၢထံကျိကပၤနီၤ ဒီးကမီၣ်တကိးသၢဒူၣ်တဒူၣ်နီၤ ပှၤကလုာ်ဒူၣ်လၢ သၢဒူၣ်ဒီးလၢအိၣ်ဒံး 30 ဒံးနီၤ ကိးဝဲဒၣ် ไทยคื နီၤ ไทยคื ဒီးသ့က့ၤ ไทยคื ဒီးသ့က့ၤနီၤ ပှၤတဒူၣ်အံၤဘၣ်တၢ်ဖီၣ်န့ၢ်မၢကဲကုၢ်ဟဲက့ၤကၠီၣ်အီၤနီၤ လၢအဝဲဒၣ် ဝ့ၢ်ကံၢ်မဲအတီၤဒူၣ် အနၢၣ်ထံးအကပၤအဝ့ၢ်ဃၢၤန့ၣ် ပှၤမၢအတ့ဝ့ၢ်အဒူၣ် ဝ့ၢ်အခိၣ်ဒူသ့ၣ်တဖၣ်ဒီး အိၣ်ဝဲဆိးဝဲက့ၤ တရၢ်လိာ်သးတလံၤဝ့ၢ်က့ၢ်မဲ တုၤလၢဝ့ၢ်ဆ့ၣ် ဒီးတနီၤနီၤဟးအိၣ်က့ၤဝဲဒၣ်လၢဝ့ၢ်ဒီးကီၢ်ရ့ၣ်ကါဃၢၤအိၣ်ဒီဒူၣ်နီၤ ပှၤတဒူၣ်အံၤန့ၣ် မ့ၢ်ဝဲဒၣ် ไทยคื ไทยคื န့ၣ် ကိးဝဲဒၣ်နီၤ လွံၢ်ဒူၣ်တဒူၣ်န့ၣ် ကိးဝဲဒၣ်လၢ ไทยอย่าง နီၤ ไทยอย่าง ไทย ထဲယၤ ထဲယၤ ဒ်သိးသိးလီၤနီၤ, တနီၤနီၤဒီး ကယုၢ်လီၤမံၤ ကိးလၢထဲယၤသ့ၣ်ဘၣ် ထဲယၤသ့ၣ်ဘၣ် တမ့ၢ်ထဲယၤဘၣ်နီၤ, တမ့ၢ်ယိၤဒိၣ်ဒံးဘၣ်နီၤ, ဒီးအစိၤဖဲ န့ၣ်ခါန့ၣ် ဖဲဝဲ missionary ဟဲအိၣ်လၢယိၤကီၢ်မၤတၢ်သးခုကစီၣ်ခါန့ၣ် အတၢ်ခွဲးတၢ်ယာ်အိၣ်ဒီး အဝဲလဲၤမၤတၢ်သးခုကစီၣ်လၢတရူးကီၢ်လၢယူနၤန့ၣ်နီၤ, လၢဝ့ၢ်ယူနၤန့ၣ်နီၤ, รัฐมณฑลยูนนาน ကီၢ်ယူနၤန့ၣ်နီၤ, အဃိသတးန့ၣ် တရူးကီၢ်ဒီး ဖဲ missionary ကဟးက့ၤန့ၣ် အဝဲဘၣ်ဟဲဝံဆှၢတီဆှၢစၢၤဝဲအတၢ်လၢညါ တၢ်လဲၤတၢ်က့ၤဟီဒုးတညီဒ်သိးအံၤဘၣ်. အဃိန့ၣ် ပှၤတဒူၣ်ဟဲထံၣ်ဝဲလၢယိၤကီၢ်တဘ့ၣ် တမ့ၢ်ယိၤကီၢ်ဘၣ် ပတဲတၢ်ကမၣ်နီၤ, ပကတဲမးလၢခဲခဲအံၤ ယိၤကီၢ်သ့ ကီၢ်ကၠီၣ်တဲၣ်သ့နီၤ, တမ့ၢ်ပှၤကီၢ်နီတဂၤဘၣ်လၢညါန့ၣ် အဝဲဒၣ်ပှၤကလုာ်သ့ၣ်တဖၣ်ဟဲပာ်ဖှိၣ်ထီၣ်သးလီၤဒီး အဝဲဟဲထံၣ်ဝဲတၢ်လီၢ်တၢ်ကျဲဒီး အိၣ်ဒီးက့ဒီးပှၤဒီးတၢ်မုာ်ဘၣ်အီၤဒိၣ်မး, ဒီးတၢ်လီၢ်တၢ်ကျဲဒီးပၢၤက့ၤ ဟီၣ်ခိၣ်ညၣ်ဒီးဂ့ၤက့ၤအဃိသတးန့ၣ် အဝဲက့ၤကဒါလၢကီၢ်န့ၣ် ကွဲထီၣ်ဝဲအဘူးတံၢ်သုးညိဟံၣ်ဖိဃီဖိ ဟဲဆ့ၣ်နီၤအိၣ်ဂၢၢ်အိၣ်ဆိးက့ၤဝဲဒၣ်နီၤ, ဖးယံာ်လၢခံလၢပျၢၤလံနီၤ, လၢတၢ်ဒုးတရူးဒုးလၢ ပတဲမးလၢသ့ၣ်နၢ်ပှၢ်ဘိတအိၣ်ဒံးဘၣ်အစိၤလံနီၤ, ဖဲန့ၣ်န့ၣ် အဝဲဒၣ်ပှၤတဒူၣ်အံၤ ဟဲအိၣ်ဝဲဒၣ်လံစ့ၢ်ကီးန့ၣ်လီၤနီၤ. ယဲၢ်ဖုတဖုန့ၣ် ကိးဝဲဒၣ် တိုင်း တိုင်းနီၤ, အဝဲကိးဝဲ คนไต คนไต တမ့ၢ်လၢပှၤသံဘၣ် คนไทยနီၤ. အဃိန့ၣ် အိၣ်ဝဲဆိးဝဲလၢ ဝ့ၣ်နါကီၢ်လၢညါလၢကလံၤထံးတကပၤန့ၣ် ဒီးတရူးကီၢ်ကလံၤစိးတပၤ, ဒီးကီၢ်ပယီၤအကလံၤထံးတပၤစ့ၢ်ကီး လၢ India ကလံၤစိးစ့ၢ်ကီး, ပှၤတဒူၣ်အံၤ မ့ၢ်ဝဲ ไทยใหญ่ တကဒၣ်ယဲၢ် ပှၤတဒူၣ်အံၤ အဝဲမ့ၢ်ယိၤဒိၣ်အကလုာ်သ့ၣ်တဖၣ်ခါအံၤန့ၣ် ဟဲဆီလီၤသးအိၣ်လၢမဲၢ်ဟီၣ်စီၤလၢထံဆၢကီၢ်ဆၢ အဒီဒူၣ်နီၤ လၢ เชียงราย တကပၤသ့ၣ်ဂ့ၤနီၤ, ဒီးလၢကီၢ်ပယီၤပူၤစ့ၢ်ကီး ပှၤတဒူၣ်အံၤ အရၤလီၤဝဲအသးလၢတချုးတၢ်နီၤထံနီၤကီၢ်ဒံးဘၣ်နီၤ. ပမ့ၢ်ကွၢ်က့ၤန့ၣ် ပတထံၣ်ယိၤအမံၤဖျါထီၣ်ကၠီၣ်တဲၣ်န့ၣ် ထံၣ်နီတဖျၢၣ်ဒံးဘၣ်နီၤ. คนไทย 100% န့ၣ် 100% န့ၣ် တအိၣ်ဘၣ်နီၤ ကီၢ်ကၠီၣ်တဲၣ်ပူၤအံၤ. တၢ်ဃုဒူၣ်ဒူၣ်န့ၣ် ကိးဝဲဒၣ်ပှိနီၤ ပှိယါဒဲး ကိးဝဲဒၣ်နီၤ, ကိးဝဲဒၣ်လၢပှၤကညီတဖုယဲၢ် ပှၤကညီလၢ အဝဲဒၣ်ပှိနီၤ, ပှၤကညီပှိမိၢ်ထံးနီၤ, အဝဲဒၣ်မ့ၢ်ပှၤလၢအနီၣ်ဂံၢ်အါခံဖုတဖုလၢကၠီၤအဖီလာ်နီၤ တဲဝဲဒၣ်နီၤ. အါတက့ၢ်န့ၣ် ပှၤတဒူၣ်အံၤန့ၣ် ပှၤ အအိၣ်တလံၤယလီၤနီၤ, အါတက့ၢ်န့ၣ် အိၣ်ဝဲဒၣ်လၢကလံၤထံးတကပၤ အါတစဲးဖိန့ၣ် လၢဝ့ၢ်လၢ สุพรรณบุรี ဒီး အိၣ်ယဲၢ်ဘၣ် အိၣ်တဘျုး အိၣ်တလံၤကီၢ်ကၠီၣ်တဲၣ်ပူၤလီၤခါအံၤန့ၣ်နီၤ. အတၢ်အိၣ်တၢ်ဆိးလီၢ်န့ၣ် ပတဲလီၤတံၢ်လီၤဆဲးအီၤတဘၣ်လၢၤဘၣ်, မ့ၢ်ဒ်သိးတၢ်ကွဲးပာ်ဝဲလၢအခီၣ်ထံးခီၣ်ဘိဒီး ဝဲအိၣ်ဝဲဒၣ်လၢ အဝဲဒၣ်ကီၢ်ကလံၤထံးတကပၤဒီးယဲၢ်လၢယိၤကီၢ်ကလံၤထံးနီၤ. ဆူအမဲာ်ညါ တကလုာ်န့ၣ် ကိးဝဲဒၣ် ไต้จิ๋ว နီၤ, နွံကလုာ်ကလုာ်န့ၣ် မ့တမ့ၢ်ဘၣ်န့ၣ် ကိးဝဲ กวางตุ้ง မ့ၢ်တရူးကလုာ်ဒူၣ်တကလုာ်စ့ၢ်ကီးလၢတမ့ၢ်တရူးကဲကဲဘၣ်, ဘၣ်ဒီးအကဲကဲဒုးတအိၣ်ဘၣ်, အိၣ်ယံၤအိၣ်ထီဒီး အဝဲလီၤမုၢ်လီၤဖးလိာ်သးဒီးအလံာ်အလဲၢ်ထူသနူဒီး အကျီၢ်ဒီးအနၢ်ပၢၢ်လိာ်သးကဒါယဲၢ်, တရူးအမျိုးတကလုာ်လီၤနီၤ, ကိးဝဲဒၣ်လၢယိၤတရူး ไทยจีน ကိးဝဲဒၣ်နီၤ, ဟဲဝဲလၢတရူးကီၢ်ကလံၤစိးတကပၤ, ဒီးဆူမဲာ်ညါဃိးကလုာ်တကလုာ်န့ၣ် ကိးဝဲလၢ မၠး မၠး ယါ မ့တမ့ၢ်ဘၣ် အံမၠး အံမၠး ဒီးဘၣ်ခဲလၢာ်နီၤ, ဒီးအဝဲအိၣ်ဝဲဒၣ်လၢတရူးကီၢ်ခၢၣ်သးန့ၣ်လၢညါန့ၣ်နီၤ, ခီဖျိလၢတၢ်ဒုးတၢ်ယၤ တၢ်ဆီၣ်တံၢ်မၤနၢၤအဃိစ့ၢ်လီၤဒီး ဟဲအိၣ်ဝဲဒၣ်လၢယိၤကီၢ်တကပၤနီၤ, ဒီးလၢဝ့ၢ်နါအကီၢ်တကပၤတုၤတုၤခဲအံၤလီၤ ပှၤကလုာ်ဒူၣ်သ့ၣ်တဖၣ်အံၤ ခွံဒူၣ်တဒူၣ်န့ၣ် မ့ၢ်ဝဲဒၣ်အခးကီၢ်, ခးကီၢ်နီၤ, အဃိသတးန့ၣ် တၢ်လၢအခးဒုးပသ့ၣ်ညါလီၤ အတၢ်ကူတၢ်သိး ပှၤတဒူၣ်အိၣ်ဒီးတၢ်ကူတၢ်သိးလုၢ်လၢ်ထူသနူကိးဒူၣ်ဒဲးလီၤ. တထံၣ်ယိၤဖျါဒံးဘၣ်, ကၠီၣ်တဲၣ်ဖျါထီၣ်ဒံးဘၣ် ဒီပုၢ်ဝဲၢ်သ့ၣ်နီၤ, အိၣ်ဝဲလၢယိၤကီၢ်အကလံၤထံးတခီဟဲဃီၤဝဲဒၣ်နီၤ, အတကဲအခီၣ်ထံးခီၣ်ဘိန့ၣ် ကတရူးကီၢ်ကဒီးလီၤ. တရူးဒုး ပတဲလီၤဟီၣ်ခိၣ်ဒီဘ့ၣ်ပှၤကလုာ်အါတမီၢ်အံၤ, ပှၤမ့ၢ်တဃ့မုၢ်ဟးဖျိးဟဲဃီၤလၢထံကီၢ်ကၢ်ဃၢၤဘၣ်ဒီး ဒုးအိၣ်ဝဲတသ့အိၣ်ဝဲတဘၣ်လၢၤဘၣ်, ခီဖျိလၢတၢ်ဂုၤထီၣ်ကသီထီၣ် ဘၣ်ဒီးပှၤကူပှၤကညီဒီး ကီၢ်ဒီးလဲၢ်ပှၤကညီဒီးအါယဲၢ်ဒီး ကလုာ်ဒူၣ်သ့ၣ်တဖၣ်အါယဲၢ်, နီၢ်ကီၢ်န့ၣ် တကလုာ်ဃီဘၣ်ဆၣ်သနာ်က့လၢအဲၣ်တအဲၣ်တၢ်ဒုးတၢ်ယၤဘၣ် စံၣ်မုၢ်ဟးဖျိးဒီးကအိၣ်ဝဲဒီဒူၣ်နီၤ ပှၤတဒူၣ်အံၤ, ကိးဝဲဒၣ်လၢပတဲကလဲၣ်န့ၣ် အံၤကီၢ်ဒီးပကိးသ့က့ၤနီၤ, အိၣ်ဝဲဆီလီၤဝဲသးလၢကလံၤထံးတပၤန့ၣ် ကီၢ်ရ့ၣ်နွံဘ့ၣ်အပူၤန့ၣ် အိၣ်ဝဲဒၣ်ကိးတီၤဒဲးလီၤနီၤ, ဒီးအဝဲအိၣ်ဝဲဒၣ်လၢ ดอยตุง ဟဲဆီလီၤသးသီသီခါန့ၣ် လၢအိၣ်ဝဲ ดอยตุง တုၤခါ ดอยตุง န့ၣ် အမံၤဒိၣ်, ဘၣ်ဃးလၢတၢ်သူၣ်တၢ်ဖျး တၢ်ဘုၣ်အီၣ်ဘီအီၣ် တၢ်ဆါတၢ်ပှ့ၤ တၢ်ဃံတၢ်လၤသ့ၣ်တဖၣ်အိၣ်ဖဲန့ၣ်မ့ၢ်နီၤ, ကဲ အကလုာ် 10 တကလုာ်န့ၣ် ကိးဝဲ အခီၣ် အခး, အခၢၣ်, အခၢၣ်, ပမ့ၢ်ကီၢ်ခုၣ် တဲဝဲဒၣ်, ပမ့ၢ်ကီၢ်ခုၣ်, ပအိၣ်အမ့ၢ်အမ့ၢ်တမ့ၢ်ဒီး အိၣ်မျိုးအကလုာ်အါမး ပမ့ၢ်သ့ၣ်ညါသဲး အခုၣ်ဒီး အခုၣ်န့ၣ်ဘၣ်လံ, တၢ်ခံခါန့ၣ်လီၤ ပှၤကိးညီနုၢ်ဝဲဒၣ်, အီယၢၢ်ကီၢ်ခုၣ် အဝဲသ့ၣ် အိၣ်က့ၢ်အိၣ်ကီးကီးလီၤ ပှၤကလုာ်မံၤလၢကစၢ်ကျီၢ်န့ၣ် အီယၢၢ်ကီၢ်ခုၣ်နီၤ, ပဝဲသ့ၣ်ညါဘၣ်ဘူးကဒ်သိးပှၤကညီကျီၢ်ဃီနီၤ, အခုၣ်န့ၣ်သနီၤ ဘၣ်တၢ်သ့ၣ်ညါအီၤလၢ အိၣ်ဝဲအါကတၢၢ်လၢတၢ်လီၢ်လၢကီၢ်ရ့ၣ်ဆ့လါအပူၤန့ၣ်လီၤနီၤ. 11 နီၤ ကိးဝဲဒၣ်လၢလါမၢနီၤ လါမၢ အါမၢနီၤ အါဝၢ လါဝါ ဒီးလူဝါနီၤ, အဝဲဒၣ်အံၤမ့ၢ်ဝဲအကလုာ်ဒူၣ်န့ၣ် အိၣ်ဝဲဒၣ်သၢကလုာ်ညါသၢဖုနီၤ, တဲတဲဟီၣ်ခီၣ်ထံးန့ၣ် တဖုဃီလီၤ အဝဲဟဲလီၤလၢအံၤဒီး အဝဲလုၢ်လၢ်တၢ်ဆဲးတၢ်လၤတၢ်ဘူၣ်တၢ်ဘါတၢ်စူၢ်တၢ်နာ်ဒီး လီၤဆီထီၣ်က့ၤဒီး အဝဲခွဲးဖးက့ၤအသးသၢဖုနီၤ, မ့ၢ်ဝဲဒၣ် ပတဲကလဲၣ်ဒီး အဝါလါဝါဒီးကဝါတကလုာ်လီၤနီၤ. 12 န့ၣ် လုၢ်, အဝဲဒၣ်န့ၣ် လုၢ်ကဒီးလံနီၤ, လီၤဂာ်လိာ်သး လုၢ်ဒီးထဲလုၢ်နီၤ, ပှၤတကလုာ်လၢဟဲအိၣ်ဝဲဆိးဝဲယံာ်လံ ပှၤတရူးတကလုာ်လၢဟဲလီၤဒီး အါတက့ၢ်န့ၣ် ကဲထီၣ်က့ၤဝဲယိၤအခိၣ်အနၢ်လၢမုၢ်မဆါတနံၤညါအစၢၤသွဲၣ် လၢအမိၢ်ပၢ်ဖံဖုစိၤန့ၣ် မ့ၢ်ပှၤလီၢ်လံၤဖီဃးတဒူၣ်လၢ ဟဲလီၤအိၣ်ဝဲဒၣ်လၢပှၤမဲာ်ညါတစဲးဖိ ပမ့ၢ်တဲဝဲတၢ်ဒိန့ၣ်နီၤ. ကဲ 13 န့ၣ် လံစူနီၤ, လံစူဧါ လံစီဧါ ဒ်သိးသိးလီၤနီၤ. အဝဲဒၣ်ပှၤတဒူၣ်အိၣ်ဒီးလၢတရူးကီၢ်ယဲနၤ တပူၤဒီးတရူးကီၢ်ဘၣ် လၢထံဘ့ၣ်တကပၤန့ၣ်နီၤ, ဝဲဟဲလီၤအိၣ်ဝဲဒၣ်လၢ ကလံၤထံး ကီၢ်ကၠီၣ်တဲၣ်ကလံၤထံးတကပၤဒီး က့လီၤစံၣ်တၢ်ဒုးတၢ်ယၤဒီး က့လီၤပှၤမ့ၢ်တရူးကီၢ်တဘ့ၣ် မ့ၢ်တၢ်ဒုးတၢ်ယၤအါဒိၣ်မး, တၢ်အါတအါနကွၢ်က့ၤလၢတရူးတၢ်ဂီၤမူခွဲးဒုး နကသ့ၣ်ညါလီၤကူာ်မီၢ်တကိးပုၢ်သ့ၣ်ဝဲၢ်သ့ၣ်နီၤ. ကဲ 14 န့ၣ် လါဟူးနၤဧၢ, လါဟူးဧါ လါဟ့ဧါ, လါဟဲ အဲလိဟဲ ကိးဝဲဒၣ်ခဲလၢာ်လီၤနီၤ. ပှၤတဒူၣ်အံၤအိၣ်ဝဲဒၣ်လၢထံဘ့ၣ်လၢတရူးအကီၢ်စ့ၢ်ကီးလီၤနီၤ, ဟဲလီၤ သုးလီၢ်သုးကျဲစံၣ်တၢ်ဒုးတၢ်ယၤကဒီးက့လီၤ, တၢ်တမုာ်တၢ်တခုၣ်ဘၣ်န့ၣ် ဟဲအိၣ်ဝဲလၢယိၤကီၢ်တနီၤဒီး ကီၢ်ပယီၤတနီၤန့ၣ်လီၤနီၤ. ဒီး 15 ဖုတဖုန့ၣ် ကိးဝဲဒၣ်လၢ လါဝံၣ်နီၤ, လါကျါန့ၣ် ဒီး အအိၣ်ဝဲဒၣ်လၢဝံၣ်ကၠါန့ၣ်နီၤ, တၢ်လီၢ်တၢ်ကျဲန့ၣ်ဒီး အဝဲဟဲ ပတဲယလဲၣ်နီၤ ဟဲလီၤအိၣ်က့ၤဒါက့ၤဝဲဒၣ်လၢ နုာ်အတီလၢ်န့ၣ် ပစံးမးလၢ ကလံၤထံး ကီၢ်ကၠီၣ်တဲၣ်အကလံၤထံးလၢတၢ်ဖီလာ်တကုာ်န့ၣ် ဒ်သိးလၢပအိၣ်လၢလၢဟ့တကုာ်ယီၤ ဒီးပှၤတဒူၣ်န့ၣ် မ့ၢ်ပှၤလၢအပၢၤဃာ်အလုၢ်လၢ်တၢ်ဆဲးတၢ်လၤဂ့ၤဒိၣ်မး တုၤခါအံၤတမၤလီၤမၢ်ဘၣ်. ပှၤသ့ၣ်ညါအီၤလၢအမ့ၢ်ပှၤတဒူၣ်ဒူၣ်လၢအဲၣ်က့ၤအထူထံးအတၢ်ဆဲးတၢ်လၤအလုၢ်လၢ်သကဲးပဝးသ့ၣ်တဖၣ် တလီၤဆီဒီးပှၤကူပှၤကညီဒီးကလုၢ်ကၢ်ဃၢၤဒ်သိးမ့ၢ်အီၤမတၤသ့ၣ်တဖၣ်က့ဘၣ်နီၤ. ကဲ 16 ဒူၣ်တဒူၣ်န့ၣ် မ့ၢ်ဝဲဒၣ် လါဝါ ဝါလူၤနီၤ, အဝဲဒၣ် ဝါဒဲ ပကိးလၢ ကဝါဂီၤသ့ၣ်တဖၣ်လၢပှၤတဒူၣ်န့ၣ် အတတူၢ်စူၤတၢ်ညီညီဘၣ် ပှၤလၢအအဲၣ်တၢ်စုဆူၣ်ခီၣ်တကးယဲလီၤ ပှၤဟဲမၤဒၢၣ်အီၤဒီး ပှၤတဒူၣ်အံၤအသုးအိၣ်တုၤခါအံၤလၢကီၢ်ကၠီၣ်တဲၣ်ပူၤလၢအအိၣ်လၢက့လၢပှၢ်ပူၤန့ၣ်ထံၣ် အဟးအိၣ်ကန့ၣ် အဝဲဖံးအီၣ်မၤအီၣ်မတၤဒုးလဲၣ်သ့ၣ်ညါဘၣ် အိၣ်ဒီးအ bodyguard နီၤ အိၣ်ဒီးပှၤခိးကျဲပှၤဆှၢတၢ်ဖိသ့ၣ်တဖၣ်န့ၣ် အကမၤတၢ်တမံၤဒၣ်ယဲၢ် တၢ်မ့ၢ်ဒၣ်ပတတဲခဲလၢာ်ဘၣ်နီၤ ပသ့ၣ်ညါနာ်က့ပတတဲခဲလၢာ်ဘၣ် အဝဲသ့ၣ်န့ၣ်မ့ၢ်ပှၤလၢအဃူလီၤဖိးလိာ်သးဒိၣ်မးစ့ၢ်ကီးတဒူၣ်နီၤ အဝဲဒၣ် ရ့လိာ်မုာ်လိာ်သးဒီးပှၤကညီလီၤ တမၤပသူၣ်ဟ့သးဟ့ဘၣ်ပှၤကညီက့ဘၣ် ဒီးပဒ်သိး ပလဲၤကွၢ်သိးလၢအူဖးအပှၢ်ဖးဒိၣ်ပူၤန့ၣ် လဲၤန့ၣ်ထံၣ်အီၤလီၤ တမ့ၢ် အအိၣ်လၢပှၢ်ပူၤန့ၣ် တခးအီၣ်တၢ်ဖိတၢ်လံၤဘၣ် ပှၤတဒူၣ်န့ၣ်နီၤ အတၢ်မၤဒၣ်ဝဲအိၣ်နီၤ ခီဖျိလၢတၢ်ဒုးစ့ၢ်ကီးလီၤနီၤ လၢတၢ်ဒုးစ့ၢ်ကီး အဝဲဟဲအိၣ်ဝဲအါတက့ၢ်လၢ က့မဲဒီး ဆ့လါ ကီၢ်ရ့ၣ်နီၤ အဝဲဒၣ်န့ၣ် ဟဲလီၤလၢတရူးကီၢ်စ့ၢ်ကီးလီၤ တရူးကလုာ်ဒူၣ်လၢတရူးကီၢ်ပူၤဒုး ယဆိကမိၣ်အိၣ် အကလုာ်ဒူၣ်လၢကယၤကယၤလီၤနီၤ တစှၤဘၣ်တၢ်န့ၣ်ဟဲလီၤအိၣ်ဖဲ ယိၤအကီၢ်ပူၤဒီး ကဲထီၣ်က့ၤဝဲယိၤအကီၢ်ပာ်ဖှိၣ်ထီၣ်သးကဲထီၣ်န့ၣ် မ့ၢ်န့ၣ်တၢ် အအိၣ် 32 ကလုာ်ဒူၣ်လံနီၤ ပတဲတလၢာ် ဒီးကအိၣ်ခူသူၣ်ဒံးဧါ ပတဲတဘၣ်ဘၣ်နီၤ ကဲ 17 ဒူၣ်တဒူၣ်န့ၣ် မ့ၢ်ဝဲဒၣ် ယူပရံနီၤ မၤလးပရံ မၤလးပရံ မၤလးနီၤ အဝဲဒၣ်အံၤ ပှၤကိးဝဲဒၣ်လၢတီလၢဒီး ပှၤကိးဝဲလၢတၢ်မုၢ်ဃၢ်ဘီ တၢ်မုၢ်ဃၢ်ဘီ နီၢ်ကီၢ်န့ၣ် ပှၤတဒူၣ်အံၤ ယုၢ်လီၤမံၤလၢမၤလးပရံမး အါတက့ၢ်န့ၣ် ပှၤတဒူၣ်အကဲပှၤက့ခိၣ်ပှၢ်လၢ်ကျါ တၢ်ကူတၢ်သိးတအိၣ်ဘၣ်နာ်က့ အိၣ်ဘ့ၣ်ဆ့ဝဲဒၣ်သ့နီၤ မၤဘၢဝဲထဲလၢတၢ်လၢကြၢးမၤဘၢသ့ၣ်တဖၣ် ဒီးအိၣ်ဝဲအါကတၢၢ်လၢအဝဲကီၢ်ရ့ၣ်ဖြဲၣ်ဒီးနၢ်နီၤ ခါအံၤန့ၣ် အလုၢ်လၢ်အတၢ်ဆဲးတၢ်လၤသ့ၣ်တဖၣ်န့ၣ် ဘၣ်တၢ်မၤဟးဂီၤလၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်လဲၤနုာ်ဃီၤဒီး သ့တၢ်လီၢ်တၢ်ကျဲဒၣ်ဝဲ အိၣ်ဝဲလၢပှၢ်ပူၤမုာ်အဃိသတးန့ၣ် ပှၢ်တအိၣ်လၢၤဘၣ်ဒီး အိၣ်ဝဲတမုာ်လၢၤဘၣ်. ပှၤတဒူၣ်အံၤအိၣ်မုာ်လၢပှၢ်ပူၤလီၤ, တအဲၣ်ဒိးအိၣ်လၢခူပူၤဝ့ၢ်ပူၤဘၣ်နီၤ. 18 န့ၣ် မူနီၤ, မ့ၢ် မူ မ့ၢ်နီၤ, ပှၤတဒူၣ်အံၤန့ၣ် ပတဲဒ်လဲၣ်နီၤ, ပှၤတဒူၣ်အံၤဟဲနုာ်လီၤဝဲလၢယိၤကီၢ်န့ၣ် ကျဲသၢဘိဒီးလၢခီၣ်ထံးန့ၣ် အိၣ်တရူးကီးယဲလီၤ, ပကိးလၢမၠီၣ်န့ၣ်မး, မၠီၣ်န့ၣ်နီၤ, တၢ်ကူတၢ်ကၤအလုၢ်အလၢ်ထူသနူန့ၣ် ပၢၤဃာ်ဝဲဒၣ်ဂ့ၤစ့ၢ်ကီး တမၤလီၤမၢ်ဝဲဘၣ်နီၤ. အကအိၣ်ဝဲလၢ ဟဲလီၤဒီး ကအိၣ်ဝဲလၢကီၢ်ပယီၤတနီၤဒီးလၢယိၤကီၢ်တနီၤနီၤ, မ့ၢ်လၢယိၤကီၢ်ဒီးဖးအါ, ကီၢ်ပယီၤဒီးမ့ၢ်အါတအါဒီး တၢ်ပတလဲၤထံၣ်ဘၣ်လၢအလီၢ်ကျဲက့ဘၣ်နီၤ. 19 မၣ် ကိးဝဲဒၣ်နီၤ, မၣ် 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 ပြဲ ပြဲ သ့ၣ်သ့ခဲလၢာ်လီၤ. ပှၤကလုာ်ဒူၣ်တဒူၣ်အံၤန့ၣ် တဒူၣ်ဒီးတဒူၣ်န့ၣ် အဝဲကျဲးစၢးကဲထီၣ်က့ၤ ပှၤယိၤဖိ ပှၤကၠီၣ်တဲၣ်ဖိနီၤ, ဘၣ်ဆၣ်သနာ်က့ ဖဲလၢအအိၣ်ဒီးလုၢ်လၢ်တၢ်ဆဲးတၢ်လၤတနံၣ်ဒီးတနံၣ်န့ၣ် အဝဲသ့ၣ်ကူထီၣ်သိးထီၣ်က့ၤဝဲအကူအသိးလၢအမ့ၢ်အမိၢ်ပၢ်ဖံဖု ဟ့ၣ်ဒုးအီၤလၢခံလၢပျၢၤန့ၣ်လီၤနီၤ. ကဲအဒူၣ် 20 နီၤ, 20 ဒူၣ်တဒူၣ်န့ၣ်မ့ၢ်ဝဲဒၣ် မီၣ် ကိးဝဲဒၣ်ရၤမါနီၤ, ဒီးတလ့ဒီးကိးဝဲက့ၤ တလၤဒီးကိးဝဲက့ၤ, ပှၤတဒူၣ်အံၤန့ၣ်မ့ၢ်ဝဲဒၣ်ပှၤတလၢၤလၢပသ့ၣ်ညါနီၤ, ပှၤတဒူၣ်အံၤမ့ၢ်ပှၤဒူပှၤခိးစ့ၢ်ကီး, ပှၤတဒူၣ်အံၤန့ၣ် အခိၣ်နူာ်အိၣ်ထဲတၢ်ပၢတၢ်ပြးတၢ်ဂုာ်ဆူၣ်ဂုာ်ကၠီၤက့လီၤ. ဘၣ်ဆၣ်သနာ်က့ အဝဲ တူၢ်ဝဲတန့ၢ်ခီၣ်ဝဲတကဲဘၣ်ဒီး ပယီၤဟဲတရူး အကလုာ်ဒိၣ်န့ၣ်, အကလုာ်ဒိၣ်န့ၣ် အဃိသတးန့ၣ် ဝဲဘၣ်ဟဲသုးလီၢ်သုးကျဲစ့ၢ်ကီးနီၤ, ဟဲလီၤအိၣ်ဝဲဖဲ India တနီၤဒီး India ကလံၤစိးတနီၤဒီး အဝဲဒၣ်ယိၤကီၢ်တနီၤန့ၣ်လီၤနီၤ. ပှၤတဒူၣ်အံၤန့ၣ် အတၢ်ဆဲးတၢ်လၤဒီး ကနးယဲလီၤနီၤ, အိၣ်ဒီးအကျီၢ်ဒၣ်ဝဲနီၤ, အကျီၢ်ဒၣ်ဝဲအလံာ်ဒၣ်ဝဲန့ၣ် လၢအပူၤကွံာ်န့ၣ် ပှၤ အဝဲတဲဝဲလၢအိၣ်လၢကီၢ်ပယီၤတနီၤန့ၣ် စံးကတိၤဖျါထီၣ်ဝဲ ပယီၤအလံာ်မဲာ်ဖျၢၣ်ခါအံၤ မ့ၢ်ဒၣ်ပတၢ် ပမိၢ်ပၢ်ဖံဖုတၢ်လီၤ. အဝဲသ့ၣ်ဂုာ်န့ၢ်ပတၢ်ဒီး ဟံးန့ၢ်က့ၤပလံာ်ခီၣ်ထံးခီၣ်ဘိဒီး ဒုးကဲထီၣ်က့ၤဝဲလၢအကျီၢ်ဒၣ်ဝဲ တဲဝဲဒ်န့ၣ်, အိၣ်တုၤလဲၣ်မ့ၢ်တုၤလဲၣ်ဒီး ပတယာ်တဘၣ်ဘၣ်နီၤ. ကဲ 21 န့ၣ် တီၢ်အိၣ် ကိးဝဲဒၣ်တီၢ်ဆူၣ် ပာ်အိၣ် ပှၤတဒူၣ်အံၤနီၤ, ပှၤကလုာ်သ့ၣ်တဖၣ်အံၤဒီး ပှၤသ့ၣ်ညါတလၢာ်ဘၣ်. ဘၣ်တၢ်ကွဲးဖျါထီၣ်အဂ့ၢ် တဲဖျါထီၣ်အဂ့ၢ်န့ၣ် ပှၤသ့ၣ်ညါက့ၤခါအံၤလီၤ. တဒူၣ်တဒူၣ်န့ၣ် အိၣ်ဒီးအလုၢ်အလၢ်သကဲးပဝး တၢ်ဆဲးတၢ်လၤကူသိးတဒ်သိးဘၣ်နၤနီၤ, လီၤဆီ ဘၣ်ဆၣ်သနာ်က့ တခီညါအံၤ နမ့ၢ်ထံၣ်အီၤဒီး နတသ့ၣ်ညါဘၣ်နီၤ. အဲၣ်ဒိးနကသ့ၣ်ညါအီၤလၢတၢ်တဲတၢ်ဖျီ တၢ်မၤဘူၣ် လုၢ်ထီၣ်တၢ်မုၢ်လံၤမုၢ်ဃၢ် လုၢ်ထီၣ်တၢ်လီၢ်တၢ်ကျဲလၢအဝဲသ့ၣ်ကူဝဲနၤဝဲနီၤ, တနီၤနီၤလၢကကဲထီၣ်က့ၤတၢ်ဘူၣ်တၢ်ဘါလၢကါဃၢၤလၢ ဒီပုၢ်ဝဲၢ်ဘိးဒါပှၤခရံာ်ဖိအဒုးတဒူၣ်အံၤဒီး အထူသနူဒီးကလီၤမၢ်ဝဲတနီၤအကူအသိး, ဘၣ်ဆၣ်သနာ်က့လၢတၢ်ဘါ ပတဲယၤလၢတၢ်ဂုာ်ဖှိၣ်ရိဖှိၣ်သး တဘျီတဘျီအနံၣ်ထီၣ်သီမတၤလဲၣ် ပကထံၣ်ဘၣ်က့ၤ အလုၢ်လၢ်ထူသနူကအိၣ်ဖျါထီၣ်က့ၤဝဲတဘျီဘျီန့ၣ်လီၤ. 22 နီၤ, ပျၢ်ခၣ်ပျၢ် တဲဝဲ ပျၢ်ခၣ်ပျၢ် ပျၢ် ပှၤတဒူၣ်အံၤန့ၣ် အါတက့ၢ်န့ၣ် အဝဲအိၣ်ဝဲဒၣ်လၢ ဟဲလီၤဝဲဒၣ်လၢကီၢ်ပယီၤဒီးတရူးအကီၢ်စ့ၢ်ကီးလီၤ. ဒီးဟဲအိၣ်လၢယိၤကီၢ်ဆၢသ့ၣ်တဖၣ် ပှၤတဒူၣ်အံၤ အါတက့ၢ်န့ၣ် အဝဲဒၣ်တူၢ်ငါအီၣ် အဟီၣ်ခိၣ်လီၢ်တၢ်ဖံးအီၣ်မၤအီၣ်န့ၣ် တအိၣ်ဘၣ်ဒီး မ့ၢ်ပှၤတဒူၣ်လၢ အတဒိးန့ၢ်ခိၣ်ဂီၤသ့ၣ်တဖၣ်ဘၣ်လၢညါပူၤကွံာ်န့ၣ်, ခါအံၤန့ၣ် ဘၣ်တၢ်လူၤဃုကွၢ်ထၢကွၢ်က့ၤအီၤဒီး အဝဲသ့ၣ်အိၣ်တက့ၢ်ဒီးတၢ်ခွဲးတၢ်ယာ် ဘၣ်ဆၣ်သနာ်က့ လီၤတဲာ်လၢတၢ်ဟ့ၣ်အီၤတၢ်ခွဲးတၢ်ယာ်န့ၣ် အိၣ်ဒီဒူၣ်ဒံးနီၤ, တဒိးန့ၢ်ဘၣ်ခွဲးယာ်ဘၣ်န့ၣ် ပှၤတကလုာ်အံၤ တၢ်ပှၤနီၤထံနီၤကီၢ်ဒုးတဲတဘၣ်ဘၣ်နီၤ. အလဲၤဝဲတတုၤလၢပဒိၣ်ပပှၢ်အိၣ်က့ဘၣ်ဒီးလၢ အိၣ်နာ်က့လၢကီၢ်ပယီၤတကပၤဒီး ဝဲနုာ်ဃီၤဝဲတတုၤဘၣ် မ့ၢ်တမုာ်ဘၣ်ခီ မ့ၢ်တအဲၣ်ဒိးမၤဃုာ်ဒီး ခူပူၤဝ့ၢ်ပူၤဘၣ်ခီဒီး ပတဲတဘၣ်ဘၣ်နီၤ ပှၤတဒူၣ်အံၤ. ကဲ 23 န့ၣ် ပှၤကၢၢ် ပှၤကၢၢ် ဒီးပှၤကညီ ဒီးကရံယီၤ ဝဲဒၣ်န့ၣ်ဒ်သိးသိးလီၤနီၤ. အိၣ်ဝဲဒၣ်လၢ ကွဲးဝဲခီဒီး ကွဲးဝဲဒၣ်လၢတၢ်အိၣ်လၢကလံၤစိးတပၤနာ်က့တကးနီၤ အိၣ်ဝဲဒၣ်ပလီၢ် แม่ฮ่องสอน ကံမဲ, เชียงราย, လၢဟ့ น่าน, แพร่, ဝ့ၢ်အိၣ်ဒီဒူၣ်ဒီထၢ မ့ၢ်ကိးထီၣ်မးလၢ လၢပီၣ်လဲၣ်နံၤ တရးသ့ၣ်တဖၣ် สุพรรณบุรี, กาญจนบุรี, ပှၤကညီတဒူၣ်အံၤ အိၣ်ဒီဒူၣ် အဝဲပကိးလၢမိၢ်ထံးမး ကကျီကျဲဒီးပၢ်ထံး ဘၣ်ဆၣ်သနာ်က့ သဝီတဖျၢၣ်ဖျၢၣ်လၢအဝဲသ့ၣ်အိၣ်န့ၣ် မိၢ်ထံးန့ၣ် အိၣ်ထဲမိၢ်ထံး ပၢ်ထံးအိၣ်ထဲပၢ်ထံး အဝဲဘၣ်မနုၤလဲၣ် အတၢ်ဆဲးတၢ်လၤန့ၣ် ကွၢ်လိာ်သးတဂၤတစဲးနီၤ. သနာ်က့ဃီ တၢ်ရ့လိာ်မုာ်လိာ်န့ၣ် တမ့ၢ်တၢ်ကီတၢ်ခဲလၢမိၢ်ထံးဒီးပၢ်ထံးအဂီၢ်ဘၣ်နီၤ. ခဲအံၤဆီဟံၣ်ဆီဃီထီၣ်ပှၢ် ဒီးမိၢ်ထံးပၢ်ထံးန့ၣ် နကွၢ်နီတဘၣ်လၢၤဘၣ်ဒီး အိၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤနီၤ. ကဲ 24 န့ၣ် လံစူ လံစူဝဲ လံစူ လါဝါ ပကိးဝဲဒၣ်လၢ ပတဲကလဲၣ် ပှၤတဒူၣ်အံၤန့ၣ် ပှၤကိးဝဲဒၣ်လၢပှၤကစၢၢ်ခိၣ် နၢ်လံဖးတိလီၤ ပှၤတဒူၣ်အံၤနီၤ ပှၤကစၢၢ်ခိၣ်ခိၣ်ဒီနီၤ. ပှၤတဒူၣ်အံၤအါတက့ၢ်တလီၣ်ဖျါသးအါဘၣ် အဲၣ်ဒိးအိၣ်ဒၣ်တၢ်လၢအကစၢ်ကျီၢ်ဒီး ပှၤလဲၤမၤစူၤအီၤဒီးတပီၢ်အဲၣ်ပသံးဘၣ်. ပှၤတဒူၣ်အံၤ ပှၤအဲၣ်ဒိးအိၣ်ကစုဒု ဖံးအီၣ်မၤအီၣ်လၢအကစၢ်ကျီၢ်ဒၣ်ဝဲလီၤ ကလုာ်ဒူၣ်တဒူၣ်အံၤနီၤ. ကဲ 25 ဒူၣ်တဒူၣ်န့ၣ် ယုၢ်ဝဲမံၤလၢကလုာ်ဒူၣ်နီၤ ဒါရအါနီၤ တဲဝဲဒၣ်နီၤ. ပူၤတၢ်လၢဒါရအါခီအံၤဒုး ဟဲအါတက့ၢ်န့ၣ် ဟဲဃီၤဝဲဒၣ်လၢကီၢ်ပယီၤတကပၤနီၤ. ဟဲဃီၤဒၣ်လၢကီၢ်ပယီၤတကပၤဒီး အါတက့ၢ် အဝဲသ့ၣ်ဟဲန့ၣ် တူၢ်ဘူးတူၢ်ငါယဲလီၤဒီး အိၣ်ဝဲဖဲ ထံဆၢကီၢ်ဆၢဒီးအိၣ်က့ၤနီၤ. အဃိသတးတနီၤနီၤဒီး န့ၢ်က့ၤယိၤခိၣ်ဂီၤအိၣ် မ့ၢ်အိၣ်လၢန့ၣ်တကပၤန့ၣ် ခီဒုးတၢ်တကွဲးဖျါဝဲဒၣ်လၢမ့ၢ် အလဲၤန့ၢ်ကီၢ်ပယီၤခိၣ်ဂီၤယဲ အါတက့ၢ် အအိၣ်မူလၢထံဆၢကီၢ်ဆၢမး ပှၤတဒူၣ်အံၤနီၤ. ကဲ 26 န့ၣ် ကိးဝဲဒၣ်ကၠံဟီၣ်နီၤ ကၠံဟီၣ်န့ၣ် ကၠံဟီၣ်န့ၣ် မူစလံယူနၤ ကိးဝဲဒၣ်နီၤ မူစလံယူနၤန့ၣ်နီၤ ပှၤတဖုအံၤန့ၣ် အိၣ်ဒီးဟဲဃီၤလၢယိၤကီၢ်န့ၣ် အဝဲအိၣ်ဒီးတၢ်ရ့ဒိၣ်ဒိၣ်မးဘၣ်ဃးလၢ စံးဝါယဲအကျိၤသ့ၣ်တဖၣ်ဒိၣ်ထီၣ်လၢအဝဲသ့ၣ်အဃိနီၤ အါတက့ၢ်န့ၣ် အဝဲအိၣ်ဝဲတၢ်လီၢ်တၢ်ကျဲအါတက့ၢ်န့ၣ်လၢ ကံၢ်မဲနီၤ. ခဲခဲအံၤဒုးနကွၢ်နီၣ်တဘၣ်လၢၤဘၣ် ကံၢ်မဲအဘီကိးဧါ နတသ့ၣ်ညါလၢၤဘၣ် တဲယိၤဒီးယိၤလီၤ. မ့ၢ်တသိးထီၣ်အတၢ်ကူတၢ်သိးဘၣ်ဒီးတဲအကစၢ်ကျီၢ်ဘၣ်ဒီး နတသ့ၣ်ညါဘၣ် ဘၣ်ဆၣ်သနာ်က့နီၤ ကျီၢ်တကျီၢ်လၢပသူအီၤကီၢ်ကၠီၣ်တဲၣ်ပူၤခါအံၤန့ၣ် ဘၣ်တၢ်ထုးထီၣ်ဒီးပာ်ဂၢၢ်ပာ်ကျၢၤဂီၤလၢခံ လၢခံ မ့မ့ၢ်လၢယိၤကၠီၣ်တဲၣ်အကျီၢ်တဲာ်တဲာ်လၢအခီၣ်ထံးန့ၣ် ပှၤကိးကလုာ်ဒဲးန့ၣ် အိၣ်ဒီးအကစၢ်ကျီၢ်ဒၣ်အဝဲလီၤ. ဘၣ်ဆၣ်သူအီၤက့ၤ Thai language တခါအံၤန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤက့ၤအီၤလၢထံကီၢ်ကဲထီၣ်သး မုၢ်မုၢ်နီၢ်နီၢ်နီၤ. ဒီး 27 န့ၣ်နီၤ ကဆ့နီၤ ကဆ့န့ၣ်နီၤ ကဆ့န့ၣ် ကယါတခါဒုးတကွဲးဝဲဝါဘၣ် ကယါလၢတၢ်ကွဲးနီၣ် 32 ကလုာ်ဒူၣ်ဝဲတပာ်ဘၣ်နီၤ. မ့ၢ်တအိၣ်ဘၣ်ဃီဒီး ကယါဒီးလၢယိၤကီၢ်ကဘၣ်အိၣ်ဝဲက့ၤ ကဆ့ကယါဒီး တဒူၣ်ဃီတမ့ၢ်ဘၣ် ယဆိကမိၣ်သး ပှၤတဖုဟဲဃ့ဝဲဒၣ်လၢကီၢ်ထံဘ့ၣ်လၢညါက့ၤနီၤ လၢတၢ်ဒုးတၢ်ယၤအဃိနီၤ. ပှၤတဒူၣ်အံၤ ဒီးတနီၤနီၤန့ၣ် ဟဲအိၣ်လၢကီၢ်ပယီၤလၢပယီၤကီၢ်တပၤ ဟဲဃီၤစ့ၢ်ကီးလၢယိၤကီၢ်နီၤ. ပတဲမးလၢ ကလုာ်ဒူၣ်သ့ၣ်တဖၣ် 32 ကလုာ်ဒူၣ်လၢအိၣ်လၢယိၤကီၢ်လီၤ လၢကလံၤထံးတကဖီပာ်န့ၣ်နီၤ. ဒီးပှၤတဒူၣ်အံၤအိၣ်ဒီးတၢ်ဆဲးတၢ်လၤလၢအဃံလၤတခါန့ၣ် ကိးဝဲတၢ်ဂဲၤကလံၣ်တခါအံၤ မ့ၢ်တၢ်လၢ အဝဲသ့ၣ်ဟံးဃာ်ဂၢၢ်ကျၢၤဝဲဒီး အတၢ်ဂဲၤကလံၣ်ခါအံၤ ပှၤပာ်လၢနီၣ်ဂံၢ် 1 က့လီၤနီၤ. တၢ်လၢကဆ့တခါအံၤနီၤ. ကဲ 28 န့ၣ် ကိးဝဲခိယီ ဆါယီ ဒီး ကၠိ ကၠီယီ ကၠီယီ ထံလုၢ်တခါယဲနီၤ. ပှၤ ဖးဒီးမၤသးအမံၤဒ်သိးသိး နာ်က့အကျီၢ်ဒီးတဒ်သိး အတၢ်ကူတၢ်ကၤဒီးလီၤဆီနီၤ. ကဲ 29 ကလုာ်ဒူၣ်ကဒူၣ်န့ၣ် ကိးဝဲကီးအုပံၣ် ကီးအုပံၣ်နီၤ. ဒီးကိးဝဲလၢပနၢ်ပၢၢ်အီၤသ့န့ၣ် ကိးဝဲဒၣ်လၢယူနၤတရူးနီၤ. ယူနၤဒီး ယူနၤတရူး တဖုစ့ၢ်ကီးလၢဟဲအိၣ်လၢကီၢ်ကၠီၣ်တဲၣ်အပူၤဒီး အကဲထီၣ်က့ၤဝဲပှၤကၠီၣ်တဲၣ်ဖိသ့ၣ်တဖၣ်နီၤ. ဒီး 30 န့ၣ် ကိးဝဲဒၣ်ကးမူးနီၤ ကးမူး ကးမူး အဝဲမ့ၢ်ဝဲဒၣ်လါတဖုစ့ၢ်ကီး ဒီးပှၤကိးလၢအမံၤညီညီန့ၣ် ကိးဝဲခမူး ခမူးတဒူၣ်န့ၣ်နီၤ. ဒီး ပတဲဒ်လဲၣ်ခါအံၤဒုး အကျီၢ်ဒုးမ့ၢ်တ ပှၤတဒူၣ်အံၤမ့ၢ်ပာ် မ့ၢ်တဟံးဃာ်ဂၢၢ်ကျၢၤလၢအကျီၢ်ဘၣ်ဒီး ဃုတဘၣ်လၢၤဘၣ် အကစၢ်ကျီၢ်ဒီးအိၣ်လီၤဆီက့ၤနီၤ. ယဆိကမိၣ်ဒီး ကဘၣ်ဟံးဃာ်ဂၢၢ်ကျၢၤဝဲဘၣ်မနုၤလဲၣ်ခါအံၤန့ၣ် တၢ်ဟးလိာ်ကွဲ foreigner သဝီတဖျၢၣ်ဖျၢၣ် ဝ့ၢ်တဖျၢၣ်ဖျၢၣ်န့ၣ် ဘၣ်တၢ်ထုးဖျါထီၣ်က့ၤ လုၢ်လၢ်ဒ်နမ့ၢ်တၢ်မ့ၢ်တၢ်အသိးန့ၣ် ပှၤကသ့ၣ်ညါနၢ်ဝဲနၤလၢဟီၣ်ခိၣ်ဒီဘ့ၣ်လၢနမ့ၢ်ကလုာ်ဒူၣ်တကလုာ်က့န့ၣ် ပှၤကိးကလုာ်ဒူၣ်န့ၣ် ထုးဖျါထီၣ်က့ၤအတၢ်ဆဲးတၢ်လၤဒီး အတၢ်အဂ့ၢ်ခီၣ်ထံးသ့ၣ်တဖၣ် အဟဲလီၤစၢၤလီၤသွဲၣ်သ့ၣ်တဖၣ်နီၤ. ကဲ 31 န့ၣ် ကိးဝဲကယဲနီၤ ကယဲ ဒီးကညီဂီၤန့ၣ်သ့ ပကိးလၢကရံၣ်နံၣ်န့ၣ်နီၤ ပသ့ၣ်ညါအီၤကိးဂၤဒဲးလီၤ. အဝဲန့ၣ်အိၣ်လၢကီၢ်ကၠီၣ်တဲၣ်ပူၤစ့ၢ်ကီး ပဆိကမိၣ်သးကရံၣ်နံၣ်လၢအိၣ်လၢ အိၣ်ထဲလၢ အဝဲဒၣ် ကညီကီၢ်တကပၤလၢ သုးက့ယဲၢ်ပၤတမ့ၢ်ဘၣ်နီၤ ကရံၣ်နံၣ်လၢယိၤကီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီး အဝဲသ့ၣ်တဖၣ်န့ၣ် အကျီၢ်ဒၣ်အဝဲအိၣ်စ့ၢ်ကီးနီၤ အတၢ်ဆဲးတၢ်လၤထူသနူအိၣ်စ့ၢ်ကီးလီၤတံၢ်လီၤဆဲးစ့ၢ်ကီးလီၤ. ဒီးမ့ၢ်ပှၤလၢအအိၣ်ဒီးတၢ်သူၣ်ဒူသးဒူစ့ၢ်ကီး ပှၤတဒူၣ်အံၤ ကွဲးဝဲဒၣ်ဂ့ၢ်ဒ်န့ၣ် ကဲ ကတၢၢ်တဖုနီၤ 32 ကလုာ်တကလုာ်န့ၣ် မ့ၢ်ဝဲဒၣ်ကိးဝဲဒၣ်ကယၤနီၤ ကယၤ ရဲခုၣ် လ့ခုၣ် သ့ၣ်သ့ခဲလၢာ်လီၤ. အဝဲဒၣ်ပှၤတဒူၣ်အံၤ ပှၤကညီလၢကီၢ်ဘိထီတကလုာ်မး အဝဲဒၣ် အိၣ်ဝဲဒၣ်လၢအါတက့ၢ်လၢပထံၣ်လၢမ့ၢ်ဟီၣ်စီဒီး တၢ်လီၢ်လၢတၢ်ဟးလိာ်ကွဲအလီၢ်န့ၣ် အဝဲသ့ၣ်လဲၤအါတက့ၢ် အတပီမၤစံၣ်မၤဃၢပသံးဘၣ်ဒီး အဝဲသ့ၣ် အဆၢကတီၢ်ခါအံၤ တၢ်လဲၤထီၣ်လဲၤထီဒီး အဝဲဃုအီၣ်က့ၤကျိၣ်ဃုအီၣ်က့ၤစ့လၢ foreigner သ့ၣ်တဖၣ်အကျါ ပှၤလၢအဖံးတၢ်မၤတၢ်ဒီးအိၣ်က့ၤ နီၢ်ကီၢ်ဒၣ်န့ၣ် တမ့ၢ်ပှၤလၢအကီၢ်ဘိထီဘၣ်နီၤ အိၣ်ဒီးအလုၢ်အလၢ်လၢ ဆဲးထီၣ်ဝဲဒီးထုးဖှံတိၢ်ကွီၤတကွီၤ ဒိၣ်ထီၣ်ကးစဲး မၤထီထီၣ်စဲး ထီထီၣ်စဲးဘျီ နကီၢ်ယူဘိယူၢ်ထီၣ်ယူၢ်ထီၣ်ဘျီထီဝဲန့ၣ် အိၣ်က့ၤဝဲကၢ်ပျဲၢ်ထဲးန့ၣ် မ့ၢ်ဘ့ၣ်လီၤဒီးတၢ်ကီၢ်ယူဘိဒီးကလီၤကၢ် ဒၣ်ကယၢၢ်နီၤ နီၢ်ကီၢ်ဒၣ်န့ၣ် အကီၢ်ဘိတထီဘၣ်နီၤ ခီဖျိလၢအဝဲသ့ၣ်အလုၢ်အလၢ်တၢ်ဆဲးတၢ်လၤအဃိသတးဒီး ပှၤကိးက့ၤအီၤလၢပှၤကညီထီကီၢ်တကလုာ်စ့ၢ်ကီးန့ၣ်လီၤ. အါတက့ၢ်လၢအိၣ်ဝဲလၢထံဆၢကီၢ်ဆၢ လၢမဲၢ်ဟီၣ်စီၤဒီး အါတက့ၢ်လၢမဲၢ်ဟီၣ်စီၤလီၤမၢ်နီၤ အဝဲမ့ၢ်ကလုာ်ဒူၣ် 32 ကလုာ်ဒူၣ် လၢအအိၣ်လၢကီၢ်ကၠီၣ်တဲၣ်အပူၤဒီး ယတထံၣ်ယိၤအကလုာ်လၢကိးဝဲကၠီၣ်တဲၣ်ကလုာ် ไทยแท้ န့ၣ် တအိၣ်နီတကလုာ်ဘၣ် ไทยเศษๆ န့ၣ် မစံၣ်ဒီးပူၤ ပယီၤဖိတအိၣ်ဘၣ်နီၤ အဃိသတးန့ၣ် တၢ်လီၤဆီက့ၤ ပကိးပှၤပပၢ်ဆံး ပှၤခီပညီကလုာ်ဒူၣ်သ့ၣ်တဖၣ်အံၤလၢ အပိာ်စုဆဲးခီၣ်ညီ ဒီးပှၤကညီလၢခိၣ်နုာ်စံၣ်ခိၣ်နုာ်လဲၤ တၢ်ပၢတၢ်ပြးသ့ၣ်တဖၣ်ဒီး အဝဲသးပ့ၤနီၣ်က့ၤ အပှၤကလုာ်လၢဟဲစံၣ်ဘၣ်တကိးအိၣ်လၢတရူးကီၢ်ဒူၣ်န့ၣ် ဟဲသူၣ်ထီၣ်က့ၤခူသူၣ်ထီၣ်က့ၤဝ့ၢ်ဘၣ်တကိးဒူၣ်န့ၣ် အပှၤကလုာ်မ့ၢ်တအါထဲထဲဘၣ်ဒီး အဝဲကဲထီၣ်ထံကီၢ်တန့ၢ်က့ဘၣ်နီၤ အဝဲပၢတၢ်လီၢ်တၢ်ကျဲတန့ၢ်က့ဘၣ် ခီဖျိလၢ ကလုာ်ဒူၣ် 32 ကလုာ်ဒူၣ် စှၤကတၢၢ်လီၤနီၤ ပတဲမး ပာ်ဖှိၣ်ထီၣ်သးအဃိန့ၣ် ကဲထီၣ်ဝဲဒၣ်ယိၤကီၢ်ကၠီၣ်တဲၣ်အကီၢ်န့ၣ်လီၤ. ဒီး ဘၣ်တၢ်ဟ့ၣ်ထီၣ်က့ၤကျီၢ်လၢကၠီၣ်တဲၣ်ကျီၢ်လၢခံ ဒီးလံာ်မဲာ်ဖျၢၣ်တၢ်ကွဲးသ့ၣ်တဖၣ် အဝဲန့ၣ်မ့ၢ်ယိၤကီၢ်ထဲန့ၣ်န့ၣ် ကလံၤထံးတဒူၣ်ဒံးလီၤ. တပၣ်ဒံး တၢ်ခၢၣ်သးကိးဝဲ กลาง ဒူၣ်ဘၣ် ภาคกลาง တၢ်ခၢၣ်သးလၢအိၣ်လၢဝ့ၢ်ခၢၣ်သး အိၣ်လၢကဒီးလၢမုၢ်ထီၣ်တကပၤမး လီၤဆီကဒီး အိၣ်ဒီးလၢမုၢ်နုာ်တကပၤလီၤဆီကဒီး လၢခံတဘျီနီၤ တၢ်ဆၢကတီၢ်မ့ၢ်အိၣ်ကဟဲတဲပၠးထီၣ်ပှၤကလုာ်ဒူၣ်သ့ၣ်တဖၣ်အံၤန့ၣ် ထဲလၢကလံၤထံးန့ၣ် 32 ကလုာ်ဒူၣ်လံနီၤ. အဃိသတးန့ၣ် ခါဆူညါမ့ၢ်ကအါထီၣ်က့ၤပှၤကလုာ်ဒူၣ်လဲၣ် ယၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ်နီၤ. တၢ်ပတဲမးလၢပမ့ၢ်ဒွးလၢခီၣ်ဒုၣ်ဒၢ ဒီပုၢ်ဝဲၢ်ခဲလၢာ်ခဲလၢာ်နီၤ လၢခီၣ်ဒုၣ်ဒၢပမ့ၢ်ဒွး မၤယါလီၤ ပဒီပုၢ်ဝဲၢ်ကိးအဂၤဝဲန့ၣ်နီၤ ပှၤသးပှၢ်တဲဒၢလၢခီၣ်ဒုၣ်ဒၢ ပှၤသံကွၢ်ယၤအိၣ်တဂၤဘၣ်မတၤဒ်လဲၣ် တဲဝဲဒၣ် ပှၤကညီန့ၣ် မ့ၢ်ဖိဝဲၢ်ကိန့ၣ် အဂ့ၢ်ကျိၤဟဲသးကလဲၣ် လၢညါပှၤတဲဂုာ်ပှၤ ပှၤတဂၤတၢ်ဒၢဝဲဒၣ် 7 နံၣ် 7 လါ 7 သီန့ၣ် တၢ်အိၣ်ဖျဲၣ်လီၤတပၢတိၢ်တဖျၢၣ်လီၤ. ပိာ်ခွါနီၢ်ဆါဒၢကလၢခီၣ်ဒုၣ်သၣ်ဒီး ဒီးလဲၤပာ်ဝဲဒၣ် ကနၣ်ဝဲဒၣ်တၢ်သီၣ်မးနုၤန့ၣ် တၢ်တဲတၢ်သီၣ်မး ကပၢတိၢ်တဖျၢၣ်ပူၤန့ၣ် အါဘျီဘျီဝဲလဲၤတီၢ်သ့ၣ်ဖးဝဲဒီး ပၢထီၣ်ဝဲကီးလါတရူးတလၢယိၤ ပှၤကညီသ့ၣ်ညါဘၣ်. အဝဲန့ၣ် တၢ်တဲအဒိခီလီၤလီၤ တမ့ၢ်လၢဒၢခီၣ်ဒုၣ်ဒၢလဲၤလဲၤဘၣ်. ပမ့ၢ်ကွၢ်က့ၤခီၣ်ဒုၣ်ဒၢတၢ်ဘၣ်ထွဲန့ၣ် လၢလံာ်စီဆှံအပူၤ လၢတၢးဘၤဘ့လးအတၢ်ဂ့ၢ် လၢထူလၢယွၤမၤလီၤဖးက့ၤအကလုာ်အကျိာ်သ့ၣ်တဖၣ်န့ၣ် အဝဲန့ၣ် လိၣ်လိာ်သးဒီးပှၤသးပှၢ်အထါလၢခီၣ်ဒုၣ်ဒၢစ့ၢ်ကီးန့ၣ်လီၤ. Okay ယၤ ကမီၣ်တကိးဒီပုၢ်ဒီဝဲၢ် စံးဘျုးစံးဖှိၣ်ဒီပုၢ်ဒီဝဲၢ်ဒိၣ်မး မုၢ်ဟါဒီးယီၤထီၣ်တစဲးဖိ တုၤမးလၢအနၣ်ရံၣ် 10 ခဲခါအံၤလံ. အဃိသတးန့ၣ် သးအိၣ်ဟဲဒုးနဲၣ်ဖျါထီၣ်ဘၣ်နီၤ ဒီပုၢ်ဝဲၢ်တၢ်မ့ၢ်အိၣ်စ့ၢ်ကီးလၢ ကီၢ်ပယီၤတကပၤဒီး ဟဲတဲနၢ်ဟူလိာ်သးက့ၢ်သုနီၤ လၢ video ပူၤလၢ YouTube channel ပူၤ ဒ်သိးလၢမ့ၢ်ကလုာ်ဒူၣ်လၢကီၢ်လါတကပၤန့ၣ် မ့ၢ်အိၣ်စ့ၢ်ပှဲၤကလုာ်ဒူၣ်လဲၣ် မ့တမ့ၢ်ဘၣ်လၢကီၢ်ချၢန့ၣ် ကလုာ်ဒူၣ်သ့ၣ်တဖၣ်အိၣ်စ့ၢ်ပှဲၤကလုာ်ဒူၣ်လဲၣ် ဒ်သိးလၢ ပခီတီလဲလိာ်သးဒီးပကသ့ၣ်ညါအါထီၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ မၤထီၣ်ထီယွၤဆိၣ်ဂ့ၤသုကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.